ယဟးလိာ်ကွဲလၢယဖံ, ဝဲ, ယဟးလၢယဖံ, ဘၣ်တဲယဖံပူၤနီၤ, ဟးလိာ်ကွဲဒီးလၢန့ၣ်ဃိလီၤကျိ, ဃိလီၤကျိ ဃိလီၤကျိ, ယဟးလိာ်ကွဲလၢယဖံဒီးယဖံ, ယတချုးန့ၢ်အီၤဒၣ် ယအိၣ်ကတၢၢ်ထီၣ်ဖဲ, ဘဲကျိး တနွံလီၤဒီး, ယက့ၤလူၤအခံတချုးဒီး ယဖံ, ယဖံအပူၤ, ယဖံပူၤဝဲလီၤအံၤ, မ့ၢ်ဘၣ်န့ၣ်ဃိလီၤ, ဃိလီၤကျိ, ဟါ, အယခိၣ်မ့ၢ်လၢပာ်လီၤ, အခိၣ်လၢပာ်မ့ၢ်အခံလၢပာ်, အခိၣ်လၢပာ်, ယဟဲ, သ့ၣ်နီၣ်ဘၣ်န့ၣ်မၤတဘၣ်, တၢ်ယအိၣ်ကတၢၢ်ထီၣ်လၢ ဘဲကျိးတနွံညါ, ဟဲက့ၤလူၤအီၤတချုးဒီး, လၢပာ်လၢဃိလီၤကျိမး, လၢကညီကီၢ်န့ၣ်, ကညီကီၢ်ဖးန့ၣ်ဝဲဒုး, န့ၣ်, ယမ့ၢ်ယတခွါဟဲယၢၤမး ယတခွါယတခွါ, ဟဲကၠီတၢ်ပ့ၢ်ဝဲလဲၣ်, ယမ့ၢ်တခွါယၢၤလဲၣ်, ယဖံဒၣ်လၢယတဟးကီၢ်ချၢန့ၣ် ယဟဲ, အဝဲန့ၣ်အီသံးဆူၣ်မး, ယဖံန့ၣ်အီသံးဆူၣ်မး, ဘၣ်ထံၣ်ဘၣ်လၢအပူၤလီၤမး, တထံၣ်ဘၣ်လၢမဲာ်သကိးမဲာ်လီၤ ပှၤဟဲက့ၤလူၤတချုး မ့တမ့ၢ်ဟဲက့ၤလူၤအချုးဒံး, အိၣ် 90 ဘျဲၣ်နီၤ, ဟဲလၢ သ့ၣ်ညါလၢ ယဆံၣ်ဆါန့ၣ်ကဘူၣ်ဝဲလဲၣ်, ဆံၣ်ဆါယံၤလဲၣ်, ဆံၣ်ဆါလၢ တခွါလၢတၢ်တကျါအံၤ ကဲပှၤပူၤ, ကဲပှၤပူၤလၢ န့ၣ်က့ၤဒီး အ့စ့လီၤ, ဟဲကီး, ဟဲသ့မ့ၢ်ဟဲသ့ဘၣ်ဟဲကီးလၢပှၤလၢသွံၣ်ဆူၣ်မး ကၠိဆူၣ်လီၤ, ကၠိကၢ်လၢဟဲဘၣ် ဝဲ ဒိၣ်ပှ့ၤသံယဝဲဘၣ် ဒိၣ်တၢ်ဂီၤသံတဘ့ၣ်ခံဘ့ၣ်လီၤ.